Hello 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 နီၤ, ကီၢ်သူလ့ၤအထံဖိကီၢ်ဖိကမျၢၢ်ကီၢ်ချၢကီၢ်ပူၤနီၤ, ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကၢအီပှဲၤ, အိၣ်ကၢအိၣ်ခီၣ်အိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုနီၤ. ဒီးတဂီၤညါအံၤဒီးတဟါညါန့ၣ်နီၤ, ယအိၣ်ဒီးယသကိးတဂၤ, အဝဲအတၢ်ထံၣ် ဒီးအတၢ်သ့ၣ်ညါ လၢ KNU အဖီခိၣ်, အဃိန့ၣ်ဒီး ယကိးသးမံၤလၢသုးခိၣ်မံမံဖိဒီး ပှၤတနီၤတအဲၣ်ဝဲဘၣ်. နကဲပှၤကညီလဲၤကိးနမံၤလၢတၢ်မံညီၤဖိဃီဒီး, အဃိန့ၣ်မၤတၢ်လၢအပူၤကွံာ်ဃီန့ၣ် ယဂဲၤဝဲဒၣ် သုးခိၣ်သးမံညီၤဖိတဂၤန့ၣ်ဒီး နကဲအါကတၢၢ်ပှၤသ့ၣ်ညါယၤသုးခိၣ်သးမံညီၤဖိလီၤနီၤ. ပှၤသံကွၢ်ယၤ နကဲမတၤဂၤလဲၣ်န့ၣ်, ယမ့ၢ်ကိးပယၤယမံၤဒီးသ့ၣ်ညါဝဲခဲလၢာ်ဘၣ်. ယမ့ၢ်ကိးလၢ သုးခိၣ်သးမံညီၤဖိန့ၣ် ပှၤသ့ၣ်ညါဒၣ်ရၤလီၤ. လၢထံလီၢ်ကီၢ်ပူၤလၢထံချၢကီၢ်ချၢမ့ၢ်နီၤ, ဒီးပှၤဟးကၠီၣ်ဖိလၢ ပထံလီၢ်ကီၢ်ပူၤန့ၣ်, သုဝဲသ့ၣ်မ့ၢ်ထံၣ်ပှၤဟးကၠီၣ်ဖိန့ၣ် ကးကွၢ်ဝဲလီၤ. နဒီသကိးဒီးသးမံညီၤဖိဧါ, နဒီသကိးဒီးသုးခိၣ်သးမံညီၤဖိဧါ, ကးကွၢ်ဝဲဒၣ်. တုၤလၢပှၤဟဲလၢယိၤကီၢ်န့ၣ် ပှၤဒီသကိးဒီးယၤဘူး, တုၤလၢပှၤက့ၤဆူကီၢ်ပယီၤမ့ၢ်ဂ့ၤ, ပှၤက့ၤထံဆၢကီၢ်ဆၢ ပှၤဘျီဝဲယၤဆူန့ၣ်, မ့မ့ၢ်လၢကီၢ်ပယီၤခီန့ၣ် မ့ၢ်ဟးလီၤလၢဝ့ၢ်ဝ့ၢ်ဒီးဝ့ၢ်ဝ့ၢ်ယါန့ၣ် ကနၣ်ဘၣ်ယတၢ်ကစီၣ်, မ့ၢ်က့ၤဟီဒုးကနၣ်ဘၣ်ဝဲလၢၤဘၣ်. ဒီးအဝဲသ့ၣ် မ့ၢ်ဒီး ကနၣ်တၢ်ကစီၣ်အဘီန့ၣ် ဘၣ်တၢ်အ့ၣ်ဒိးတဲ ဒီးမွၤဖါတံၢ်ဒီး တံၤဖိသကိးဖိလၢ ကီၢ်ကၠီၣ်တဲၣ်ဝံၤလၢထံချၢကီၢ်ချၢ ဘၣ်လဲၤဃ့ဝဲဒၣ်ပှၤဝဲ fight မး ဘၣ်လဲၤဃ့ဝဲပှၤအ line, အဃိန့ၣ် အဝဲသ့ၣ်ကနၣ်ဝဲတဘူးစ့ၢ်ကီးအါအါဘၣ်. ဒီးပှၤလၢအဒီသကိးဒီး ယၤဒီးလၢကီၢ်ပယီၤမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤ ပှၤဒီသကိးဒီးယၤတဘူးစ့ၢ်ကီးဘၣ်. ပှၤမ့ၢ်ထံၣ်လၢအဒီသကိးဒီးယၤန့ၣ် အဒီသကိးဒီးသုးခိၣ်သးမံညီၤဖိန့ၣ် အမၤဝဲလီၤ, ကငဲၢ်ကငီၤနီၤ. အဃိန့ၣ် ပှၤတနီၤနီၤ အဲၣ်ဒိးကနၣ်ဝဲတၢ်ကစီၣ် ကနၣ်ဝဲတဘူး, ပှၤတနီၤနီၤအဲၣ်ဒိး ဟဲဒီသကိးဒီးယၤ ဟဲဒီသကိးဘၣ်, ဘၣ်ဆၣ်အဃိန့ၣ် ယထံၣ်လၢ ပှၤတနီၤန့ၣ် ဟဲဒီသကိးယၤလၢ Facebook တဘူးဘၣ်. အဖီခိၣ်န့ၣ်အဃိန့ၣ်မး ယဂဲၤတက့ၢ်ဝဲဒၣ်ယ YouTube လီၤ. မ့မ့ၢ်လၢ YouTube ဃီဒုး ပှၤသုဟဲ follow ယၤမ့ၢ်ဂ့ၤ သုဟဲ subscribe ယၤမ့ၢ်ဂ့ၤန့ၣ် ပှၤတသ့ၣ်ညါဘၣ်. အိၣ်ဒၣ်လၢသုကဘၣ်ကနၣ်ဝဲယတၢ်ကစီၣ်လီၤ. ပှၤလၢအကနၣ်ဝဲဒၣ်တၢ်ကစီၣ်န့ၣ်ဒီး ဘၣ်ကနၣ်ခူသူၣ်ဝဲဒံးလီၤ. တနီၤနီၤဘၣ်ကနၣ်လၢနါယၤလီၤ. ယိၤကီၢ်မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤ နါယၤတဖျၢၣ်တဖျၢၣ်န့ၣ် အပှ့ၤဖးဒိၣ်ညါနီၤ. အဃိန့ၣ် ခံပီၢ်သၢပီၢ်ကရၢန့ၣ် လၢဆံယိၤခံပီၢ်သၢပီၢ်ကရၢန့ၣ်မးန့ၣ် နကနၣ်မးတသ့ဘၣ်ဃီဒံး. လၢပှိၢ်ဃီန့ၣ် တဘးဘျဲၣ်န့ၣ် ပကနၣ်သ့, 1 dollar န့ၣ် နလဲၤပှ့ၤယါနကနၣ်သ့, နကဲနကနၣ်တၢ်သးဝံၤတမုာ်ဘၣ်. မ့မ့ၢ်လၢ နကတိၤတၢ်လဲၣ်တၢ်နမုာ်မး, မ့မ့ၢ်လၢနကတိၤတၢ်လၢတၢ်ကစံးတၢ်ကတိၤဖီခိၣ်ဒီး နကတိၤတၢ်မ့ၢ်လၢ မ့ၢ်လၢနကနၣ် တၢ်သးဝံၣ်သးဆၢကဲဝဲဒၣ်လၢ အဘ့ၣ်တသီၣ်တဒိၣ်ပသဲး တသီၣ်ဘၣ်မး. အဃိန့ၣ် ပှၤတနီၤနီၤအဲၣ်ဒိးဟဲဒီသကိးဒီးယၤ, ဒီသကိးဝဲတဘူးစ့ၢ်ကီးဘၣ်. ပှၤတနီၤအဲၣ်ဒိးကနၣ်ဝဲ ယတၢ်ကစီၣ် တနီၤနီၤကနၣ်ဝဲတဘူးဘၣ်, အိၣ်က့နီၤ. အဃိန့ၣ် တနီၤနီၤအဲၣ်ဒိးဟဲဒီသကိးဒီးယၤ အဲၣ်ဒိးဟဲကနၣ်ဝဲယတၢ်ကစီၣ် ဟဲဒီသကိးယၤတဘူးဘၣ်. အဃိန့ၣ် ယမၤတက့ၢ်ယ YouTube ယန့ၣ်မး, ယတ့တက့ၢ်ယ YouTube. အဃိန့ၣ် သုမ့ၢ်ဟဲ subscribe ယၤမ့ၢ်ဂ့ၤ, သုမ့ၢ်ဟဲ follow ယၤမ့ၢ်ဂ့ၤန့ၣ် ပှၤတသ့ၣ်ညါဘၣ်. အိၣ်ဒၣ်သုကနၣ်လီၤ. အဃိန့ၣ်တဟါညါအံၤန့ၣ် တၢ်ကစီၣ်အဂုၤအဂၤဒ်တအိၣ်ဘၣ်. နကဲအိၣ်ဒုးအိၣ်နီၤ, နကဲန့ၣ် ပကတဲဒ်လဲၣ်န့ၣ် တလီၤတံၢ်လီၤမံဒံးဘၣ်အဃိန့ၣ်မး, နကဲန့ၣ် ယသကိးတဂၤဆှၢန့ၢ်ယၤတၢ်ကစီၣ်, တဲန့ၢ်ယၤ, အခဲအံၤန့ၣ်လၢတၢ်ကၠီဧါ, သုးက့လွံၢ်အပှၤအါကၢၢ်တဲဝဲဒၣ်, ယဆိကမိၣ်ကအါကလီၤဘီလီၤမုၢ်ဒ်တအိၣ်ကီးဘၣ်. တၢ်အဝဲသ့ၣ်အနီၣ်ဂံၢ်နီၣ်ဒွးမးတအိၣ်အါဘၣ်အံၤ, ဟးဃုအိၣ်ဆူန့ၣ် ပြဲးပြဲးဆူန့ၣ် ပြဲးပြဲးကလီၤဒီး, မ့တမ့ၢ်လၢပာ်ဖှိၣ်သးဒီး ပယီၤသ့ၣ်, ပာ်ဖှိၣ်သးဒီးဒူဖိသဝီဖိမ့ၢ်ဂ့ၤ, ပာ်ဖှိၣ်ဒီးအသးဒီးသုးက့အဂၤမ့ၢ်ဂ့ၤဒုး မ့ၢ်ထဲသုးက့လွံၢ်န့ၣ် နခးတနံၤဃီပျိလၢကၠီ, ထဲဒၣ်သုးက့လွံၢ်အပှၤဒီးနၤ, နနုာ်လီၤဒၣ်ရံဖျိတုၤလၢမ့ၢ်သံမခံဖျိကဲကီၢ်, ဒီးအပှၤဆံဆဲးဂၤဝဲဒီးနီၤ. အဃိဒီးတမံၤန့ၣ်ဃီ အဝဲသ့ၣ်ဝဲဒၣ် အါကိးအီၤပယီၤ, ဟံးန့ၢ်ဝဲဒၣ်ဂံၢ်ဘါဒီးပယီၤ, ဟံးန့ၢ်ဂံၢ်ဘါဝဲဒီးသုးက့အဂၤ, ယန့ၣ်လီၤ. မ့မ့ၢ်ထဲသုးက့လွံၢ်အပှၤန့ၣ် တကိးထဲထဲတညါဘၣ်, ပာ်ဖှိၣ်န့ၢ်က့ၤသးဒီးထွံၣ်ဒီးထိးဒီး ထီၣ်တိၢ်ထီၣ်မညီၤ, ဒီးထွံၣ်ဒီးထိးဒီးတသးမညီၤသန့ၣ်, အနီၣ်ဂံၢ်နီၣ်ဒွးတအိၣ်ထဲထဲတညါဘၣ်. အဃိန့ၣ် မ့မ့ၢ်ထဲသုးက့လွံၢ်အနီၣ်ဂံၢ်နီၣ်ဒွးအိၣ်ထဲထဲတညါဘၣ်. တမံၤန့ၣ်ဃီန့ၣ် အဝဲသ့ၣ်လူၤဖီၣ်ဆူၣ်ဖီၣ်ကၠီၤဝဲသုးသံၣ်ဧိၤ, ကိးဆူၣ်ကိးကၠီၤဝဲဒၣ်, ဃ့ဖီၣ်ဆူၣ်ဖီၣ်ကၠီၤသုးမ့ၢ်တန့ၢ်အီၤ ဃ့အီၣ်လီၤလၢကျိၣ်လၢစ့, ဟဲအသးကန့ၣ်လီၤ. အဃိန့ၣ် တဟါညါန့ၣ်အိၣ်ဒီးယသကိးတဂၤ, ယသကိးတဂၤန့ၣ် ယဟ့ၣ်ဒုးကနၣ်န့ၢ်သုအကလုၢ်နီၤ, နကဟ့ၣ်ဒုးကနၣ်သုခံဝီ, ကနၣ်အီၤထံထံနီၤ. Hello hello သုးခိၣ်သးမံယီၤဖိ, အဝဲန့ၣ် အဲၣ်ဒိးဘၣ် အဲၣ်ဒိးဒုးသ့ၣ်ညါနၤ ဘၣ်ဃးတၢ်ဂ့ၢ်တၢ်ကျိၤအိၣ်တခါနၤ, အဝဲမ့ၢ်နနၢ်ဟူဘၣ်ဒံးဧါနီၤ, ခဲန့ၣ်န့ၣ် ပထံၣ်ဘၣ်လၢ ပယီၤန့ၣ် ထုးထီၣ်ဝဲဒၣ်လံာ်တဘ့ၣ်လၢ အဝဲန့ၣ် ဟီၣ်ခိၣ်ဒီဖျၢၣ်ညါဒ်သိးဒီး ပှၤကပာ်ပနီၣ်ဝဲဒၣ်, ဒ်သိးပယီၤန့ၣ်ပာ်ပနီၣ်ဝဲဒၣ်လၢ ပဝဲ လၢပဝဲတမ့ၢ်ဘၣ် လၢ KNU ကရၢသ့ၣ်တဖၣ်ညါန့ၣ် တမ့ၢ်ဝဲဒၣ်ပှၤ အဝဲန့ၣ် ဖီၣ်သဲစးဘၣ်န့ၣ် မ့ၢ်ဝဲဒၣ်ဒီးပှၤမၤတ့ၢ်တူၢ်လိာ်သး မ့ၢ်ဝဲဒၣ် ပှၤမၤဝဲဒၣ်လၢ အဝဲန့ၣ် ခီပညီန့ၣ် မ့ၢ်ပှၤလၢအဖီၣ်သဲစးဘၣ် အဝဲန့ၣ်ပာ်ပနီၣ်ဝဲ ပယီၤအလံာ်တဘ့ၣ်န့ၣ် အဃိန့ၣ်မ့ၢ်နထံၣ်ဘၣ်က့ၤဧါ, အဃိန့ၣ်န့ၣ် ခဲကဲအံၤန့ၣ် ခီဖျိလၢပယီၤ ထုးထီၣ်ဝဲလံာ်ဝဲန့ၣ်ဝံၤန့ၣ်ဘျီန့ၣ် အဝဲန့ၣ်ဃူထီၣ်ဝဲလၢဟီၣ်ခိၣ်ဒီဖျၢၣ်ညါအဃိန့ၣ်န့ၣ် ခဲကဲန့ၣ်န့ၣ် လၢ KNU အဃိန့ၣ်န့ၣ် ခဲကဲန့ၣ်န့ၣ် အဝဲသ့ၣ်အသူၣ်တမုာ်အသးတမုာ်ဘၣ်အဃိန့ၣ်န့ၣ် အဃိန့ၣ်န့ၣ် ခဲကဲန့ၣ်န့ၣ် KNU က့ၤထုးထီၣ်ကဒါနၤလံာ်တဘ့ၣ်က့ၤဧါ, အဃိန့ၣ်န့ၣ် ယတဲဝံၤလံ တၢ်လၢ KNU န့ၣ် ဒီးပယီၤန့ၣ် မ့ၢ်တဂၤဃီလီၤ. KNU န့ၣ် မၤပယီၤထံရူၢ်ကီၢ်သဲးလီၤ. တၢ်လၢပှၤကညီလၢ အမၤဝဲဒၣ် ထံရူၢ်ကီၢ်သဲးတခါဃီန့ၣ်န့ၣ် အဝဲန့ၣ်ထုးခွါလိာ်သးတမံၤဘၣ်. အလီၤဂာ်ဒ်သိး Democrat ဒီး Republican န့ၣ်လီၤ. ဒ်သိးဒီးကီၢ်အမဲရကၤန့ၣ်န့ၣ် အဝဲန့ၣ် Democrat တဖုဒီး Republican တဖုန့ၣ် အကဲသးကန့ၣ်လီၤ. မ့ၢ် KNU ဒီးပယီၤန့ၣ် အဃိန့ၣ်တၢ်လၢ KNU န့ၣ် ပကတဲမးလၢပှၤကညီ KNU န့ၣ်န့ၣ် အမ့ၢ်ပာ်သးလၢ ယဂဲၤယထံၣ်ယမၤလၢယပှၤကလုာ်အဂီၢ် ယဂဲၤယထံၣ်ယမၤလၢယထံယကီၢ်အဂီၢ်န့ၣ် တၢ်သ့ၣ်တဖၣ်န့ၣ် တဘၣ်ဃးဒီး KNU တဘၣ်ဃးဒီးပှၤကညီအတၢ်, တၢ်န့ၣ်ပယီၤတၢ်မၤ ပယီၤမၤလီၤ. အဃိန့ၣ်န့ၣ် ဝဲပှၤကညီန့ၣ် ပကဘၣ်မၤလၢပှၤကညီတၢ်မၤ, နလဲၤ နဃုာ်လီၤဆူပယီၤကျါဘျီန့ၣ်န့ၣ် နကဲသးလၢနမၤပယီၤတၢ်မၤန့ၣ် ပှၤတဲလၢနမၤပယီၤတၢ်မၤန့ၣ် အဃိန့ၣ်န့ၣ် အဝဲန့ၣ်တတူၢ်လိာ်ဘၣ်အဃိန့ၣ်န့ၣ် ခီဖျိလၢအဝဲဒၣ် KNU န့ၣ် ခဲကဲန့ၣ် ပှၤပာ်လၢ terrorist ပှၤမၤတ့ၢ်လီၤတ့ၢ်လီၤတၢ်, အဃိန့ၣ် ပှၤအၢပှၤသီလၢမၤတ့ၢ်လီၤတ့ၢ်လီၤတၢ်န့ၣ် ဒီးယဲယသးခုယံာ်လီၤ, လၢပှၤပာ်ပနီၣ်လၢပှၤအၢပှၤသီန့ၣ် ယသးဖးခုညါ ယအဲၣ်ဒိးလၢပှၤပာ်ပနီၣ်ဖးယံာ်လံ. တၢ်နံၣ် 70 န့ၣ်န့ၣ် KNU န့ၣ်န့ၣ် ထးခိၣ်တဲသးလၢမၤလၢအပှၤကလုာ်အဂီၢ် မၤလၢအထံအကီၢ်အဂီၢ်, တၢ်လၢနမၤထံနကီၢ်အဂီၢ် နပှၤကလုာ်အဂီၢ်န့ၣ် တမ့ၢ်ပှၤမၤပှၤကလုာ်န့ၣ်ဘၣ်. နဘၣ်ဂဲၤဆၢထၢၣ်လၢ နမ့ၢ်မၤလၢနပှၤကလုာ်အဂီၢ်န့ၣ် နဘၣ်ဂဲၤဆၢထၢၣ်လီၤတံၢ်လီၤဆဲး, နကဘၣ်ထုးခွါနသးဒီးပယီၤန့ၣ် ပယီၤတၢ်မၤဒီးပယီၤမၤ, ပှၤကညီတၢ်မၤဒီးပှၤကညီမၤဒီး, ပယီၤသူၣ်လီၤအထံအကီၢ် ပယီၤကသူၣ်လီၤ, ပှၤကညီကသူၣ်လီၤထံ ပှၤကညီကသူၣ်လီၤကီၢ်ဒီးဝဲ, အဝံတမ့ၢ်ဘၣ်ဒီး အလဲၤမၤပယီၤထံကီၢ်သဲး လဲၤလိာ်ကလဲၤဒုးကဲထီၣ်ကီၢ်ပယီၤလၢ democracy ထံကီၢ်, လဲၤဂုာ်ဝဲလဲၤလိာ်ကမၤဝဲဒၣ် တၢ်မၤဒီးတဖုကွၢ်မတၤလဲၣ်, အဝဲ မတၤလဲၣ် အဝဲန့ၣ် democracy မတၤလဲၣ်, အဃိန့ၣ်တညီဘၣ်, KNU ကလုာ်သံဟီၣ်ကဝီၤသ့ၣ်ဧၢ, ယသးခုယံာ်လီၤ လၢပှၤပာ်ပနီၣ်သုလၢ အဝဲန့ၣ် terrorist ပှၤအၢပှၤသီန့ၣ်န့ၣ်, သုမၤတၢ်အနံၣ် 70 န့ၣ်န့ၣ်, တၢ်လဲၤကျဲဝဲန့ၣ်မး သုဆိကမိၣ်တဘၣ်ဘၣ် သုတသ့ၣ်ညါဘၣ်န့ၣ်, ပျၢ်လၢယၤအံၤ ယကမၤကနၤယဲၢ်အလါန့ၣ် ဟီၣ်ခိၣ်ဒီဖျၢၣ်ကသ့ၣ်ညါဝဲဒၣ်လၢ ကီၢ်သူလ့ၤန့ၣ် သီၣ်လီၤဖဲန့ၣ်တဘျီဃီလီၤ. KNU သ့ၣ် သုမၤတၢ်အနံၣ် 70 မး ပှၤတသ့ၣ်ညါဒံးဘၣ်န့ၣ်န့ၣ် ယကမၤကနၤယဲၢ်အလါလီၤ, ယကကဲယါပှၤဒ် ပှၤကဘၣ်သ့ၣ်ညါဟီၣ်ခိၣ်ဒီဖျၢၣ်န့ၣ်လၢကီၢ်သူလ့ၤန့ၣ် ပှၤဖျးလီၤဖဲန့ၣ်န့ၣ်, အဃိန့ၣ်န့ၣ် ပဝဲသးမ့ၢ်အိၣ်ပာ်လီၤလၢဟီၣ်ခိၣ်ဒီဖျၢၣ်န့ၣ် အဃိန့ၣ် ယဒုးသ့ၣ်ညါနၤတၢ်ဂ့ၢ်ဝဲ, အဃိန့ၣ်န့ၣ် KNU န့ၣ် ယကဟ့ၣ်ဒိလီၤလီၤဂာ်လၢမတၤလဲၣ်န့ၣ်, လီၤဂာ်ဒ်သိးဒီး ပှၤတီမိၢ်ဝၤဒီးပယီၤလီၤ. ပယီၤန့ၣ်အပိာ်ခွါ, KNU န့ၣ်အပိာ်မုၣ်, အဝဲ အီသံးမူၤအဝဲထိၣ်လဲၤလိန့ၣ်က့ ပှၤအဲၣ်ဘၣ်ဝဲလဲၤလိယံနၤ ပှၤတ့ဝဲ တ့ဝဲ တ့ဝဲသးတသိယံဘၣ်, အကဲဒၣ်ကလၢနလီၤ, ဘၣ်ဆၣ်န့ၣ်က့လၢဝဲထိၣ်အဃိန့ၣ်န့ၣ် မဲာ်ညီနါညီအဃိန့ၣ်န့ၣ် အဲၣ်ဒိးလၢပှၤလဲၤမၤစၢၤအီၤဒီး ပှၤမၤစၢၤအီၤဒီးတအိၣ်နီတဂၤဘၣ် ဟးတဲဖျါဝဲလၢပှၤဂၤန့ၣ် ယဝဲမၤနၢၤအီၤ ယဝဲမၤနၢၤယၤ တခဲနံၣ်နၤလီၤဂာ်ကလၢန့ၣ်လီၤ. အဃိန့ၣ်န့ၣ် ယအဲၣ်ဒိးဒုးသ့ၣ်ညါနၤဝဲန့ၣ်လီၤ. ဒီးခံဘီတဘီန့ၣ် ခဲနံၣ်န့ၣ် အလီၤဂာ်မတၤလဲၣ်န့ၣ်န့ၣ် ယအဲၣ်ဒိးတဲပျးနၤ ခဲနံၣ်န့ၣ် အလီၤဂာ်ဒ်ဒီး အဝဲန့ၣ်ထွံၣ်မိၢ်တဒုလီၤ. ထွံၣ်မိၢ်တဒုလၢ အဝဲန့ၣ် ထွံၣ်မိၢ်တဒုန့ၣ် အမိၢ်လီၤ. အဝဲန့ၣ်န့ၣ် ကဖးဒၣ်အဖိန့ၣ် အဖိန့ၣ်ကထီၣ်လၢအဖါလီၤ. တုၤလၢအဖိအိၣ်ဘျီန့ၣ် အဖိန့ၣ်ဒိၣ်ဒီးဘျီန့ၣ် ထွံၣ်မိၢ်တဒုန့ၣ် အဖိန့ၣ်ဒိၣ်ဒီးဘျီန့ၣ် အဖိန့ၣ်ဒိၣ်ဒီးဘျီန့ၣ် အဖိန့ၣ်က့ၤလိာ်ဝဲဒၣ်အမိၢ်လီၤ. အကဲဒၣ်က့ၤန့ၣ် ခဲနံၣ်န့ၣ် အလီၤဂာ်န့ၣ်ဒ်န့ၣ်လီၤ. အလီၤဂာ်ဒ်ဒီးထွံၣ်မိၢ်တဒုလၢ အဒုးအိၣ်ဖျဲၣ်အဖိဝံၤ အဖိန့ၣ် ကဲဒၣ်အဖါ အဖါန့ၣ်ဒိၣ်ဒီးဘျီန့ၣ် အဖါန့ၣ် အဖိဒုန့ၣ်က့ၤလိာ်ဝဲဒၣ်အမိၢ်န့ၣ် အလီၤဂာ်က့ၤလီၤ ခဲနံၣ်န့ၣ်နီၤ အတၢ်အိၣ်မူန့ၣ် အလီၤဂာ်က့ၤလီၤ အလီၤဂာ်ကဲကဲလီၤ အဃိန့ၣ်န့ၣ် အဃိန့ၣ် ယဒုးသ့ၣ်ညါနၤလီၤ လၢဟီၣ်ခိၣ်ဒီဖျၢၣ်န့ၣ် တၢ်ဘျုးလီၤ ယဆိၣ်ဂ့ၤ ယသကိးတဲဝဲထွံၣ်မိၢ်တဒုအိၣ်ဖျဲၣ်အဖါ, အဖါက့ၤလိာ်ဝဲဒၣ်အမိၢ်ခံန့ၣ်ဒီး ဘၣ်သးဖးပီနၤ, ဘၣ်သးဖးဂ့ၤနၤ. အဃိန့ၣ် ပဒၢးတၢ်အနံၣ် 70 ဘျဲၣ်လံန့ၣ် ပယီၤပာ်ပနီၣ်အံၤဒၣ် ပှၤအၢပှၤသီ အကၠၢဖဲမူဒ်လီၤသနာ်. အဃိန့ၣ် သုပဲာ်ထံနီၤဖးကွၢ်ဒံး, နဒၢးတၢ်နံၣ် 70 ဘျဲၣ် ဘိ 80 လီၤ. တၢ်ပာ်ပနီၣ်ဒံးဖဲဒၣ် ပှၤအၢပှၤသီ ပှၤပူထီၣ်လီထီၣ်တၢ် တဘီဒံးလီၤ. အဃိန့ၣ် ဘၣ်ဆၣ်န့ၣ် ပ KNU အခိၣ်နၢ်ဒုး မၤဃုာ်ဝဲမုာ်မး, အဲၣ်ဒိးမၤဝဲဒၣ်တၢ်ခူဒဲသီတၢ်မၤဒီးသုးကီၢ်ပယီၤသုးကဘၣ်အိၣ်တဒူၣ်လီၤ. တအိၣ်ပပှၤကညီသုးဂ့ၤ KNU သုးဂ့ၤတအိၣ်ဘၣ်. အိၣ်ဒၣ်ထဲပယီၤသုးတဒူၣ်လီၤ. ဖုကွဲးထူဝဲ အတၢ်တိာ်အတၢ်ရဲၣ်တၢ်ကျဲၤယါန့ၣ်မး. အဃိန့ၣ် ပကတဲဒ်လဲၣ်န့ၣ် ယသကိးတဂၤအံၤတဲဒၣ် အဘၣ်လၢအဘၣ်လီၤ. အဃိန့ၣ် ဟ့ၣ်ဒိးဟ့ၣ်တဲာ်ဝဲဒၣ်. အဃိန့ၣ် တဟါညါအံၤန့ၣ် တၢ်ကစီၣ်လၢ အဂၤဂၤဒုးတအိၣ်ဘၣ်. အိၣ်ဒၣ် သုးခိၣ်မံမံဖိအသကိးတဂၤ အတၢ်ထံၣ်လၢ KNU ဒီးပယီၤအဖီခိၣ် ဒီးပာ်ဖျါထီၣ်ဝဲန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.